နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအသၣ်နီၤ. တနံၤညါန့ၣ် ပှၤဆှၢဃီၤတၢ်မၤစၢၤထဲတဒူၣ်အီၤလီၤနီၤ. တၢ်တဒူၣ်အံၤန့ၣ် အဝဲအိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Edmonton လၢကီၢ် Canada ဆှၢဃီၤသကိးဝဲဒၣ်စ့ခဲလၢာ်ပှၤ 13 ဂၤနီၤ, ဒီးပှၤတီခိၣ်ရိၣ်မဲ လၢတၢ်ဆှၢစ့တဘျီညါအံၤန့ၣ် တၢ်ဆှၢစ့တၢ်ထၢဖှိၣ်စ့တဘျီညါအံၤန့ၣ် ပကိးဝဲဒၣ်အမံၤလၢမုၢ်ဂၤလွဲထူထူန့ၣ်လီၤ. ဒီးအဝဲဒၣ် ပစံးဘျုးစံးဖှိၣ်အီၤဒိၣ်မးနီၤ, ယစံးဘျုးစံးဖှိၣ်အီၤဒိၣ်မး မုၢ်ဂၤလွဲထူထူ အဝဲဒၣ် ပကတဲတ့ၢ်မးလၢအဝဲတီခိၣ်ရိၣ်မဲဒီးဘၣ်ဟးထၢကျိၣ်ထၢစ့နီၤ လၢတမူတကိးအကျါသ့ၣ်တဖၣ်, တၢ်လၢနဟးဃုထၢပှၤစ့တမ့ၢ်တၢ်လၢအညီဘၣ် ဒ်သိးဒီးတၢ်မၤလၢယမၤဆၢကတီၢ်ခါအံၤနီၤ, နဘၣ်ဟးစံယိပှၤကညီနီၤ, တၢ်စ့အိၣ်လၢပှၤထၢၣ်ပူၤနီၤ, နဘၣ်အူပံပှီဒၢနးတချုးလၢပှၤစ့ကဟဲစံၣ်ထီၣ်တဘၣ်တဘၣ် အဃိသတးန့ၣ်နီၤ, အဝဲဒၣ်သနာ်က့တတီၤကဒီးလၢအဝဲဒၣ်ဟံးထီၣ်ကဒီးဝဲဒၣ်မူဒါနီၤ, ဟးထၢဝဲဒၣ်ကျိၣ်စ့လၢအတမူတကိးသ့ၣ်တဖၣ်အအိၣ်နီၤ, ခဲလၢာ်န့ၣ်နီၤ န့ၢ်ဝဲဒၣ်ပှၤကညီ 13 ဂၤဒၣ်အကစၢ်နီၤ. အဃိသတးန့ၣ်နီၤ တိခိၣ်တဂၤန့ၣ် ပကိးဝဲဒၣ်အမံၤလၢတံသူလ့ၤနီၤ, မၤစၢၤဝဲဒၣ်တပီ, ခံဂၤတဂၤန့ၣ် သရၣ်ချၢၣ်ဖိထူ မၤစၢၤဝဲ 30 နီၤ, သၢဂၤတဂၤန့ၣ် သရၣ်မုၣ်မုၣ်စ့ထံ မၤစၢၤဝဲဒၣ် 60, လွံၢ်ဂၤတဂၤန့ၣ် သရၣ်မုၣ်သီဖီကျိၣ်နီၤ, မၤစၢၤဝဲ 20, ယဲၢ်ဂၤတဂၤန့ၣ် မုၢ်ဂၤလွဲထူထူ မၤစၢၤဝဲဒၣ် 50, ဃုဂၤတဂၤန့ၣ် မုၢ်ဂၤမုၣ်ကပီၤ မၤစၢၤဝဲဒၣ် 50 နီၤ, ဝံၤဘျီန့ၣ် နွံဂၤတဂၤန့ၣ် မုၢ်ဂၤဒ့ဝါ မၤစၢၤဝဲဒၣ် 50, ဃိးဂၤတဂၤန့ၣ် မုၢ်ဂၤမုၣ်ဒံနီၤ, မၤစၢၤဝဲဒၣ် 50, ခွံဂၤတဂၤန့ၣ် မုၢ်ဂၤဖါဃဲၤမိၢ် မၤစၢၤဝဲဒၣ် 20 နီၤ, နီၣ်ဂံၢ် 10 န့ၣ် မုၢ်ဂၤတကီဖီမိၢ် မၤစၢၤဝဲဒၣ် 20, နီၣ်ဂံၢ် 11 န့ၣ် မုၢ်ဂၤလ့ကျၢၤမိၢ် မၤစၢၤဝဲဒၣ် 20, နီၣ်ဂံၢ် 12 န့ၣ် မုၢ်ဂၤဝါထူမိၢ် မၤစၢၤဝဲဒၣ် 20, ဒီးနီၣ်ဂံၢ် 13 အကတၢၢ်တဂၤန့ၣ် ပကိးဝဲဒၣ်လၢယါမ့ၤ မၤစၢၤဝဲဒၣ် 10 န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ဒီပုၢ်ဒီဝဲၢ် လၢအအိၣ်ဝဲဒၣ်လၢဝ့ၢ် Edmonton လၢကီၢ် Canada သ့ၣ်တဖၣ် ဒီးကျိၣ်စ့သ့ၣ်တဖၣ်အံၤန့ၣ်ဒီး ပာ်ဖှိၣ်ဆှၢဃီၤဝဲဒၣ်န့ၢ်ဝဲဒၣ်လၢစ့ယိၤန့ၣ် 97131 ဘးဒီး 96 စတၢၣ်နီၤ, 96 စတၢၣ်န့ၣ် ပှၤဟ့ၣ်ယၤထီၣ်ဘးတဘး, အဃိသတးန့ၣ် ယန့ၢ်ဘၣ်ဝဲဒၣ်စ့ 97132 ဘးန့ၣ်လီၤ. နီၤ, ဒီးမုၢ်ဂၤလွဲထူထူ အဝဲဒၣ်မၢလီၤဃာ်ယၤစ့သ့ၣ်တဖၣ်အံၤ တဲဝဲ ဟ့ၣ်လီၤလၢ KTG ကပှ့ၤကါအဂီၢ်န့ၣ် 85,000 ပီ, 85,000 ပီ, ဝံၤဘျီန့ၣ် စ့အိၣ်တ့ၢ်က့ၤဝဲဒၣ် 10,432 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်မုၢ်ဂၤလွဲထူထူ ဒီးအတမူတကိးသ့ၣ်တဖၣ် လၢအိၣ်ဝဲဒၣ်လၢဝ့ၢ် Edmonton လၢကီၢ် Canada ဆှၢဃီၤဝဲဒၣ်တၢ်မၤစၢၤလၢတၢ်တနံၤညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ကိးဒံကိးဂၤဒိၣ်မးန့ၣ်လီၤ. လဲၤကလၢတၢ်ပာ်ဖှိၣ်တစဲးဖိ, တနံၤညါဒီးပန့ၢ်ဘၣ်စ့ထဲ 85,000 ပီ လၢမုၢ်ဂၤလွဲထူထူဒီးအတမူတကိးသ့ၣ်တဖၣ်အအိၣ်, အဃိသတးန့ၣ် ပာ်ဖှိၣ်ကဒီးလၢအပူၤကွံာ်လၢပဒိးန့ၢ်ဘၣ်စ့သ့ၣ်တဖၣ်န့ၣ် ကဲထီၣ်ဝဲဒၣ်ဒိးန့ၢ်ဘၣ်ဝဲဒၣ်စ့ လၢကပှ့ၤဝဲဒၣ် KTG အကါအဂီၢ်န့ၣ် ခဲခါအံၤန့ၣ် လၢယစုပူၤ စ့ဟဲဝဲနုာ်ဝဲဒၣ် 645,000 ပီလံန့ၣ်လီၤ. 645,000 ပီ, စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢဆှၢဃီၤသကိးဝဲဒၣ်တၢ်မၤစၢၤ, ယနာ်သပှၢ်ပှၢ် မုၢ်တနံၤစ့ကလၢထီၣ်ပှဲၤထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တဟါညါအံၤ ပာ်ဖှိၣ်ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.